ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၢ်ၡး 18 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီန့ၣ် အိၣ်ဝဲဒၣ်ယဲၢ်ထံၣ်နီၤ. တၢထံၣ်န့ၣ်သုးက့လွံၢ်နီၤ, ဖဲစ့ထိကၠံသဝီနီၤ, တၢ်သမံသမိးတြဲၤတၢ်လီၢ်တတီၤန့ၣ် KNLA ကညီထူၣ်ဖျဲးသုးမုၢ်ဒိၣ်အသုးနီၤ ခးသံဝဲဒၣ်သဝီဖိ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် သုးက့ဃုနီၤ ဖဲကီးတရံး တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် အောင်ဇေယျအသုးကျိၤဘၣ်ဒိဝဲဆါနီၤ တၢ်ကစီၣ်ပာ်ဖျါထီၣ် ဖဲတနံၤညါအံၤနီၤ. ဒီးသၢဘိတဘိမ့ၢ်လၢဒုၣ်ဒါစုတီၤဖီလာ် PNO PNA သုးခိၣ်ဒိၣ်နီၤ အမံၤလၢ ခွန်စော် သံဝဲလၢနီၤ ရခၢၣ်ကီၢ်တၢ်ဒုးနီၤ တၢ်ကစီၣ်ပာ်ဖျါနီၤ. ဒီးလွံၢ်ဘိတဘိန့ၣ်နီၤ ယိၤဒိၣ်ကရံၣ်နံၤကီၢ်ဆၢနီၤ တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီးပယီၤဂုၤက့ၤအလီၢ်ခံနီၤ, ခီပညီပယီၤသုးကျိၤဂုၤလီၢ်ခံနီၤ. ဒီးအကတၢၢ်တဘိန့ၣ်မ့ၢ်လၢ KNA နုာ်ခးဝဲဒၣ်ပယီၤသုးကျိၤအိၣ်လၢ ကသးဟဲထီၣ်ဝဲဆူအ့ဒိးနီၤ, ဒုၣ်ဒါသုးမီၤစိရိၤန့ၣ် သံဝဲဒၣ် အဂၤ 40 နီၤ, ဖီၣ်သမူန့ၢ်ဝဲဒၣ် 29 ဂၤနီၤ, တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီသ့ၣ်တဖၣ်အံၤလီၤနီၤ. ကတဲဆိလၢသုးက့လွံၢ်တၢ်ကစီၣ်တဘိနီၤ. သုးက့လွံၢ်တၢ်ကစီၣ်န့ၣ် ပှၤတဲထီၣ်ဝဲဟူထီၣ် ဘၣ်ဆၣ်သနာ်က့ တၢ်ကစီၣ်ပှၤကလုာ်သန့တပာ်ဖျါ ပာ်ဖျါခဲန့ၣ် တဲဘၣ်မိၢ်သရၣ်သမါနီၤ. မ့ၢ်လၢ KIC ပာ်ဖျါဝဲလီၤမးနီၤ, မ့မ့ၢ်တၢ်ကစီၣ်ပှၤကလုာ်လၢအမ့ၢ်ပာ်ဖျါဒီး တဲမးတမုာ်ယဲမးနီၤ. တၢ်ကစီၣ်ခိၣ်တီန့ၣ် ပဝဲပယီၤကျိာ်နီၤ ဖိစီၤလၢပယီၤလံာ်မ့ၢ်ဖျၢၣ်နီၤ, စ့ထိကၠံယွၤဂိတ် န့ၣ်နီၤ ပစ်သတ်ခံရသည့် အရပ်သားနှင့် လသားကလေးအမှု နီၤ တာဝန်ရှိတပ်ဖွဲ့ဝင်များကို ထိန်းသိမ်းထားဟု KNU ပြော နီၤ. ဖဲက့ၤအဒၣ်စ့ထိကၠံသဝီ တၢ်သမံသမိးတြဲၤတၢ်လီၢ်တတီၤန့ၣ်နီၤ, KNLA န့ၣ် ခးသံဝဲဒၣ်သဝီဖိမးနီၤ, ပၣ်ဃုာ်ဝဲဒၣ်ဒီးဖိသၣ်ဖိတဂၤခံဂၤခီပညီနီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲအံၤန့ၣ် ပဝဲဒၣ် KNU သ့ၣ်တဖၣ်န့ၣ် ပှၤလၢခးတၢ်သ့ၣ်တဖၣ်န့ၣ် ဖီၣ်ဃာ်ဝဲဒၣ်နီၤ, ဖီၣ်ဃာ်ဝဲဒၣ်ခဲအံၤန့ၣ် ကဟံးဝဲအရ့မးနီၤ, ကဟံးဝဲမၤတၢ်မူးတၢ်ရၢ်, KNU စံးဝဲဒၣ်နီၤ တၢ်ကစီၣ်ပာ်ဖျါနီၤ. ကညီဒီကလုာ်စၢဖှိၣ်ကရၢ KNU ပၢပြးလီၢ်ကဝီၤလၢသုးက့လွံၢ်နီၤ, ဖဲကစၢၢ်ဒိၣ်ကီၢ်ဆၣ် စ့ထိကၠံသဝီ KNLA န့ၣ် ကညီထူၣ်ဖျဲးသုးမုၢ်ဒိၣ်အတၢ်သမံသမိးတြဲၤတၢ်လီၢ်တတီၤန့ၣ် လၢအပူၤကွံာ်လါဖ့ၤဘြူၤအါရံၤ 23 သီအနံၤန့ၣ်နီၤ, ခးသံဝဲဒၣ်ပှၤသဝီဖိတဂၤဒီး ပှၤဖိသၣ်ဖိတဂၤန့ၣ် အတၢ်လီၤတဲာ်ဒီးသံဝဲမးနီၤ. အိၣ်ဝဲဒၣ်အဂ့ၢ်န့ၣ် မ့ၢ်ဒၣ်လၢ တၢ်မူးတၢ်ရၢ်သ့ၣ်တဖၣ်န့ၣ် ခဲအံၤန့ၣ် ပှၤကဟံးထီၣ်ဝဲအရ့န့ၣ် သုးက့လွံၢ်ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲမုၢ်နံၤဝဲန့ၣ် မုၢ်ဟါလီၤ 7 နၣ် မုၢ်ဟါလီၤထိးလံနီၤ, ခဲအံၤမုၢ်ဟါလီၤ 7 နၣ်ရံၣ်န့ၣ် တၢ်တခံးနီတမံၤဘၣ်. မ့ၢ်လၢဒၣ် ပှၤသဝီဖိဖဲအိၣ်ဝဲဒၣ် ဖဲတၢ်လီၢ်န့ၣ်နီၤ ဖဲပဒိၣ်ကံသဝီနီၤ, ပှၤခံဂၤမိၢ်ဝဲန့ၣ် အဖိန့ၣ်ဆိးက့ဝဲအဃိန့ၣ် ကလဲၤဆှၢဝဲဒၣ်လၢတၢ်ဆါဟံၣ် လၢဂ့ၢ်ဂီၤအူယဲနၤအသိးမးနီၤ, လဲၤဝဲဒၣ်အမါတဂၤဒီး အကစၢ်မး အကစၢ်ကနီစကၢၤနီၤ, ဒီးအဖိန့ၣ် အမါန့ၣ်ကကၠိၣ်ဝဲအဖိယဲနၤယဲနီၤ, တဘျီလဲၤဝဲတုၤဖဲဝဲဒၣ် တၢ်သမံသမိးတြဲၤတၢ်လီၢ်တတီၤန့ၣ်ဒီး ခီပညီန့ၣ် တၢ်လၢတြဲၤန့ၣ် ကဘၣ်အိၣ်ပတုာ်ယဲမး, တၢ်အဝဲန့ၣ် အိၣ်နီစကၢၤချ့တလဲမးန့ၣ် ဘၣ်တဲဒၣ်, အနီစကၢၤချ့တလဲအဃိန့ၣ် တအိၣ်ပတုာ်ဘၣ်ဒီး အိၣ်ပတုာ်ဝဲဒၣ်လဲၤတလၢတကဲးယဲန့ၣ်နီၤ, ဘၣ်ဆၣ်သနာ်က့ စကၢၤန့ၣ် အိၣ်ပတုာ်လံ ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ်ခးဝဲမးနီၤ, ခီပညီခးဝဲန့ၣ် ဘၣ်လၢပှၤနီစကၢၤဝဲ အဖိခွါတဂၤန့ၣ် လၢအပၢ်န့ၣ်ဝဲနီၤ, သံဝဲတဘျီဃီလီၤပှၤနီၤ, ဒီးလၢအမါဟီဒီး စံၣ်လီၤစကၢၤဒီး ကစံၣ်ဝဲန့ၣ် ကစံၣ်ဝဲဒၣ်လီၤဒီး ကစံၣ်လၢတၢ်ပူၤဖျဲးအသးသမူယမးနီၤ, အဖိဃီဒီး တၢ်လီၤတဲာ်ဒီးသံကဒီးနီၤ, ဖိသၣ်ဖိန့ၣ် အိၣ်လၢလါန့ၣ်လီၤနီၤ, လၢသးန့ၣ် ကအိၣ်ပှဲၤလါန့ၣ် ကအိၣ် 2 လါ 3 လါ 4 လါ 5 လါသ့မးနီၤ, အိၣ်တနံၣ်ဘၣ်နီၤ ဖိသၣ်တဂၤနီၤ, ဖိသၣ်ဖိတဂၤန့ၣ်, ကန့ၣ်သိးဘၣ်ဃးလၢတၢ်ဂ့ၢ်တၢ်ကျိၤအဝဲန့ၣ်နီၤ, ခဲအံၤန့ၣ်လၢသုးက့လွံၢ်ပှၤဘၣ်မူဘၣ်ဒါတခီန့ၣ် ကဟံးထီၣ်ရ့နီၤ, ခီန့ၣ်ဖီၣ်ဝဲလံမးနီၤ, ပူၤဝဲတၢ်လီၢ်ခံဒီး က့ၤဝဲလၢတၢ်လီၢ်ခံဒီး အဝဲဒၣ် ဖီၣ်ဃာ်ပာ်ဝဲလံနီၤ. မ့ၢ်ဝဲဒၣ်လၢသုးရ့ၣ် 12 နီၤ, အသုးဒ့တၢဒီးသုးဒ့ခံ ပှၤဘၣ်မူဘၣ်ဒါ သုးဖိန့ၣ် မ့ၢ်အတဲလၢကလံၤကျါ ပနၢ်ဟူဘၣ်လံမးနီၤ, ပှၤအိၣ်ဝဲနွံအဃိးဂၤယါန့ၣ် ပှၤ တၢ်မၤခါန့ၣ် နီၣ်ဂံၢ်နီၣ်ဒွးတပာ်ဖျါ တဲဝဲလၢသုးရ့ၣ် 12 န့ၣ် အပှၤနီၤ, သုးဒ့တၢဒီးသုးဒ့က့ခံနီၤ, ကန့ၣ်အသိးန့ၣ် အဝဲဒၣ် ခးသံဝဲဒၣ် ဘၣ်တဲလၢခးသံမးနီၤ, ခးသံဝဲဒၣ်သဝီဖိတဂၤဒီး ပှၤဖိသၣ်ဖိတဂၤန့ၣ် လီၤတဲာ်ဝဲဒၣ်ဒီးပှၤကၠိၣ်အီၤဒီးလီၤတဲာ်န့ၣ်သံဝဲဒၣ် ကတူၢ်ဖျဲးလီၤတဲာ်ဝဲနီၤ, သံဝဲဒၣ်ခံဂၤနီၤ, ဒီးမ့ၢ်လၢအမါတဂၤဘၣ်တသံဘၣ်နီၤ. ကန့ၣ်အသိးန့ၣ် တၢ်မူးတၢ်ရၤသ့ၣ်တဖၣ်န့ၣ် ခဲအံၤန့ၣ် သုးက့လွံၢ်တကပၤန့ၣ် ဖီၣ်ဃာ်ဝဲ ကိးဝဲတၢ်လီၢ်ခံမးနီၤ, ကိးလီၤက့ၤဝဲဒၣ်ပှၤသုးဖိလၢအိၣ်လၢ gate သ့ၣ်တဖၣ်န့ၣ်ဒီး ဟးက့ၤလီၤတၢ်လီၢ်ခံဒီး ပှၤထံဃာ်ဝဲလံမးနီၤ. လီၤစဲးခဲအံၤဒီး တဆှၢထီၣ်လၢအဝဲဒၣ်အသုးက့ဒံးဘၣ်နီၤ, မ့ၢ် အသုးရ့ၣ်ခိၣ် အသုးရ့ၣ်ခိၣ်န့ၣ် တဆှၢထီၣ်ဒံးဘၣ်နီၤ, ဆှၢထီၣ်ဝဲ ဟဲက့ၤလၢအသုးရ့ၣ်ပတီၢ်လီၤ. ဘၣ်ဆၣ်နာ်က့ ပှၤသုးဖိလၢ အိၣ်မူဒါဖဲန့ၣ်သ့ၣ်တဖၣ်န့ၣ် ခဲအံၤဘၣ်လၢတၢ်လဲၤဆူတၢ်မဲာ်ညါဒီးနီၤ, တဟဲက့ၤဒံးဘၣ်နီၤ, ပှၤကိးက့ၤအီၤဘၣ်ဒီး ကထံဃာ်ဝဲတနီၤတနီၤန့ၣ် တဟဲက့ၤလၢာ်ဒံးဘၣ်, ကအိၣ်ဝဲလၢတၢ်မဲာ်ညါမးနီၤ. ကန့ၣ်အသိးန့ၣ် တၢ်မူးတၢ်ရၤသ့ၣ်တဖၣ်န့ၣ် ပှၤကဟံးထီၣ်ဝဲရ့လီၤတဒၣ်, ခီဖျိလၢဒူဖိသဝီဖိကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ် ဆီၣ်သနံးထီၣ်ဝဲအါမးနီၤ, ဒီးတဲထီၣ်ရၤလီၤဝဲလၢ တၢ်ကစီၣ်ဝဲၤကျိၤသန့ ယၤန့ၣ်အသိးန့ၣ် မၤတဘၣ်လၢၤဘၣ်ဒီး ကဘၣ်ဟံးန့ၢ်အရ့နီၤ, ကဘၣ်ဖီၣ်ဝဲကဟံးန့ၢ်အရ့မးနီၤ. တၢ်မူးတၢ်ရၤန့ၣ် တၢ်ရ့န့ၣ် ကမ့ၢ်လၢ လူသတ်မှုမးနီၤ, မၤသံတၢ်နီၤ, လူသေစေမှုမး, မၤသံတၢ်က့နီၤ, အဝဲမၤတၢ်မၤလၢပှၤသံမးနီၤ, အတၢ်ကမၣ်သ့ၣ်တဖၣ်န့ၣ် ခဲအံၤန့ၣ် ပှၤကဟံးထီၣ်ဝဲအရ့န့ၣ် ပာ်ဖျါဝဲဒၣ်လီၤနီၤ. ကဟံးထီၣ်ဝဲအရ့န့ၣ် ကမျၢၢ်ထံဖိဃ့ထီၣ်ဝဲမးနီၤ. ကန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ်နီၤ, ဒ်သိးတၢ်ကဟံးန့ၢ်အရ့န့ၣ် သုးက့လွံၢ်ဘျံးကီၢ်ရ့ၣ် အဝဲဒၣ်ကီၢ်ရ့ၣ်ခိၣ်မး, ကီၢ်ရ့ၣ်ခိၣ်, ကီၢ်ရ့ၣ်န့ၣ် ပဒိၣ်စီၤအဲၣ်နၤနီၤ, ကယဲၢ်ဥက္ကဋ္ဌန့ၣ် အဝဲဒၣ်ကီၢ်ရ့ၣ်ခိၣ်နီၤ, ကီၢ်ရ့ၣ်စီၤအဲၣ်နၤဘၣ်န့ၣ် ဘၣ်ဃးလၢတၢ်ကစီၣ်ဝဲၤကျိၤသန့လၢခဲအံၤ တၢ်သံကွၢ်ဘၣ်ဆၣ်နာ်က့ခဲအံၤန့ၣ် တၢ်တတဲဆၢတၢ်နီတမံၤနီၤ, တစံးဆၢတၢ်နီတမံၤဒံးဘၣ်နီၤ. ဝဲဒၣ် သုးက့လၢအဂၤဒီး ပှၤဒုးဘၣ်ယၤတၢ်နီၤ, ပှၤသ့န့ၢ်ကဒုးအသုးမီၤစိရိၤစခါခဲအံၤနီၤ, လၢအပူၤတ့ၢ်ဝဲနာ်က့န့ၣ် သုးက့ဃု သုးခိၣ်နဂၤလဲၤလီၤဖဲန့ၣ် လဲၤတ့မၤဒုးအသုးမီၤစိရိၤအစခါန့ၣ် မ့ၢ်တနီၤက့မးနီၤ. တၢ်ဝဲအံၤဃာ်ဒီးအိၣ်လၢ အိၣ်ခိးဂဲၤဒီး အိၣ်ခိးဂဲၤဒီး တၢ်လၢဂဲၤန့ၣ် အိၣ်ခိးထၢတၢ်ခိတၢ်သွဲ ထၢကျိတၢ်စ့ကနၤနီၤ. ဒီးပှၤသံဝဲန့ၣ်ခီန့ၣ် မ့ၢ်ဒၣ်လၢကမျၢၢ်ထံဖိကီၢ်ဖိမးနီၤ. အန့ၣ် မ့ၢ်ဘူးလိာ်သးဒီး KTLA အတၢ်သမံသမိးတြဲၤကတၢၢ် KTLA ခးသံဒီးနီၤ. KTLA အခဲအံၤန့ၣ် ဒ်သိးပှၤအါဂၤ ဃ့ထီၣ်အသိးမးနီၤ. မ့ၢ်ဒၣ်လၢ KTLA နီၣ်ဂံၢ်နီၣ်ဒွးစှၤတကဲးအဃိန့ၣ် တဘၣ်ဟူဘၣ်ဝးနီတဘ့ၣ်နီၤ. မ့ၢ်ဟူမ့ၢ်ဝးထီၣ်န့ၣ် တၢ်ချၢန့ၣ် တၢ်ကမၣ်လီၤတီလၢ KTLA ခိၣ်ကၠီန့ၣ် ကဘၣ်ဒၣ် KTLA န့ၣ် တဟူးတဂဲၤဘၣ် ကအိၣ်လၢကၢ်လီၢ်ကၢ်ကျဲနီၤ. မ့ၢ်တဆီလီၤက့ၤဆီလီၤကၤလၢၤဘၣ်ယဲနီၤ. အန့ၣ် ခဲသးလၢဂဲၤတၢ်လီၤမးနီၤ. ဒီးမနုၤတၢ်ကစီၣ်န့ၣ် အတမူယဲၢ်ဘၣ်နီၤ. တၢ်ကစီၣ်ဒီးဟူထီၣ်လံဃီဒီး ဒ်သိးကသ့ၣ်ညါဘၣ်ဒီး ဘၣ်တဲပၠးဘၣ် ပမိၢ်ပၢ်သရၣ်သမါန့ၣ်လီၤနီၤ. ဒီးယကစးတဲဒီးလၢ သုးက့လွံၢ်ခါနီၤ, သုးက့ဃုဒီးနီၤ. သုးက့ဃုအတၢ်ဒုးကစီၣ်န့ၣ် အိၣ်ဝဲဒၣ်ဖဲကီးတရံးလီၤနီၤ. ဒီးကီးတရံးတၢ်လီၢ်တတီၤန့ၣ်ဒၣ် လၢအကစးထီၣ်လၢ လါမၤရှးထီၣ်လံမးနီၤ. လါမၤရှးထီၣ်ဝဲ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် တၢ်ဒုးကဲထီၣ်န့ၣ်လံမးနီၤ, ကဲထီၣ်ဆူၣ်ဆူၣ်ကျဲနီၤ, တၢ်စးထီၣ်ဖီၣ်လိာ်သးလၢခံကတၢၢ်ဖဲတနံၤညါနီၤ, အလါမၤရှး 17 သီနီၤ. တဲဝဲဒၣ် ဝဲဒၣ်ကညီကီၢ်စဲၣ်ကီးတရံးဖဲမၠၣ်ဝတံၤ အ့ရှါကျဲမုၢ် ဖီခိၣ်န့ၣ် ဒ်သိး ဒုၣ်ဒါသုးမီၤစိရိၤန့ၣ် အဝဲဒၣ်ကထ့န့ၢ်က့ၤဝဲအဂီၢ်နီၤ, ကဒိၣ်စိန့ၢ်ဝဲအဂီၢ်န့ၣ်နီၤ, သူဝဲဒၣ်အဂံၢ်ဘါအသုးကျိၤဟဲထီၣ်ဝဲဒၣ်အဆၢကတီၢ်န့ၣ်နီၤ, အီစ့ယၣ်သုးကျိၤန့ၣ်မး ဝဲဒၣ်ပၢၢ်ဆၢကရူၢ်ကရၢ သုးပာ်ဖှိၣ်သ့ၣ်တဖၣ်န့ၣ်ဒီး လဲၤနုာ်လီၤခးထီၣ်ဝဲဖဲတနံၤညါ လါမၤရှး 17 သီအနံၤနီၤ, တၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်နီၤ. ကီးကရံးလီၢ်ကဝီၤဖဲန့ၣ် ဘၣ်ဃးလၢ PDF သုးကျိၤခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တနံၤညါလါမၤရှး 17 သီနီၤ, ကီးတရံးကီၢ်ဆၣ် ကီးတရံးဝ့ၢ်ဂီၤထံးနီၤ, ဒုၣ်ဒါသုးမီၤစိရိၤ အီစ့ယၣ်အသုးကျိၤန့ၣ် တၢ်ဒုးကဲထီၣ်ဝဲဒၣ်ခံဘျီနီၤ, တၢ်ဒုးဖးဒိၣ်ကဲထီၣ်ဆူၣ်ဆူၣ်ကလဲာ်န့ၣ် သုးကျိၤခိၣ်တဂၤစံးဝဲအသိးသ့ၣ်ညါဘၣ်လီၤနီၤ. တၢ်ဒုးန့ၣ် ကဲထီၣ်ဝဲ ကဲထီၣ်ဝဲကိးမုၢ်နံၤဒဲးနီၤ, တၢ်မ့ၢ်တနံၤညါဖဲလါ အဝဲဒၣ်လါမၤရှး 17 သီန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်နီၤ, ဒီးဒုၣ်ဒါသုးမီၤစိရိၤတကပၤန့ၣ် တၢ်ဘၣ်ဒိဝဲဒၣ်ဆါနီၤ, တၢ်သံတၢ်ဘၣ်ဒိဆါနီၤ. ဒီးလၢမၠၣ်ဝတံၤတကပၤနီၤ ခဲအံၤန့ၣ် ပမၤဝဲလၢကၠါဖၠး ပကမၤလံာ်မၤလီကၠါဖၠးတၢ်ဖံးတၢ်မၤသ့ၣ်တဖၣ်နီၤ, ဒုၣ်ဒါသုးမီၤစိရိၤန့ၣ် ဟံးန့ၢ်တၢ်ခွဲးတၢ်ယာ်ဝဲန့ၣ်ဒီး မၤဝဲတၢ်ထီၣ်ဒုးန့ၣ် အသုးကျိၤဟဲထီၣ်ဝဲအါဂီၢ်နီၤ, အဝဲဘါပၠးဝဲလၢကၠါဖၠးတၢ်ဖံးတၢ်မၤဝဲအသုးကျိၤတကပၤန့ၣ်ဟဲမးနီၤ, ဒီးလၢမၠၣ်ဝတံၣ်ပှၤန့ၣ် ဒ်သိးပသ့ၣ်ညါမး အပူၤတ့ၢ်ပှၤဖၠးတၢ်ဝဲလီမ့ၣ်အူနီၤ, ဒီးစဲးသိသ့ၣ်တဖၣ်ဒီး internet အကျိၤသ့ၣ်တဖၣ်နီၤ, ဒီးတၢ်ဖိတၢ်လံၤသ့ၣ်တဖၣ်နီၤ, တၢ်ဖၠး တၢ်မၤဖၠးတဲာ်တၢ်ဘၣ်ဆၣ်သနာ်က့န့ၣ် ဒ်သိး အဝဲဒၣ် အဂံၢ်အဘါကအါထီၣ်ဝဲန့ၣ် အဝဲသ့ၣ်န့ၣ် ဆှၢထီၣ်ဝဲဒၣ်အသုးဂံၢ်ဘါအါဂီၢ်န့ၣ်လီၤနီၤ. တီနီၢ်ကစၢ်ဒီခိၣ်န့ၣ် တၢ်ကးထံၣ်ဃာ်ဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဝဲန့ၣ်နီၤ, ဘၣ်ဆၣ်သနာ်က့န့ၣ် အဝဲဟဲဆှၢထီၣ်အသုးနီၣ်ဂံၢ်အါဂီၢ်နီၤ, ဒီးအဝဲဒၣ်မၤဝဲတၢ်ထီၣ်ဒုးမးနီၤ, ဆှၢထီၣ်အသုး အပှၤသုးမုၢ်သံၣ်ဘိအါဂီၢ်န့ၣ် သ့ၣ်ညါဘၣ်လီၤနီၤ. Sorry. လၢကတီနီၢ်ကစၢ်ဒီခိၣ်တပၤန့ၣ် ဆှၢထီၣ်အဝဲဒၣ်အသုးဂံၢ်ဘါန့ၣ် လၢကီးတရံးတပၤန့ၣ် ဆှၢထီၣ်အသုးဂံၢ်ဘါအါဂီၢ်န့ၣ်လီၤနီၤ. ဖဲကီးတရံးဝ့ၢ်ဟးထီၣ်ကၠီၤကၠံလိာ်သးခံမံၤလးတၢးဖဲ ကီၢ်နွဲၣ်သဝီနီၤ, တဒၣ်ကူသဝီဒီး ယ့ၤလဲၤကိဒီး ယွၤသ့ၣ်ကိ တၢ်လီၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ကိးမုၢ်နံၤဒဲးလီၤနီၤ. တကးဒံးဘၣ်နီၤ, မၠၣ်ဝတံၣ်အ့ရှါ ကျဲမုၢ်အသီဂ့ၤန့ၣ် ကျဲမုၢ်လီၢ်လံၤဂ့ၤန့ၣ် ကီးတရံး လၢထံထၣ်တကပၤန့ၣ် ဒုၣ်ဒါသုးမီၤစိရိၤန့ၣ် ခွဲဝဲဒၣ်အသုးကျိၤန့ၣ် ခွဲလီၤဝဲသုးကျိၤန့ၣ်လွံၢ်ဘိတဒၣ်, အသုးကျိၤလွံၢ်ဘိန့ၣ် ဟဲထီၣ်ဝဲဒၣ်န့ၣ် တၢ်ဒုးစးကဲထီၣ်ဝဲလၢလါမၤရှး 1 သီတုၤလၢ 15 သီန့ၣ် တၢ်ဒုးကဲထီၣ်ဝဲကိးမုၢ်နံၤဒဲးလီၤနီၤ. ဘၣ်ဆၣ်သနာ်က့န့ၣ် ဖဲ 17 သီတနံၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကဲသိးန့ၣ် ပဝဲ ပတၢ်လီၢ်တၢ်ကျဲန့ၣ် ပထီၣ်သ့လၢဒုၣ်ဒါသုးမီၤစိရိၤ အခူအဝ့ၢ်နီၤ, လၢရခၢၣ်တပၤဒ်သိးပသ့ၣ်ညါကဝၤလီၤနီၤ, ထီၣ်သ့ဝဲဒၣ်ဝ့ၢ်ဒီးနံၣ်ကလၢာ်အိၣ်ဒီးသၢဖျၢၣ်နီၤ, ခီဃီၤဝဲလၢ မကွ့နီၤ, ကနုာ်လီၤဝဲလၢကပစနီၤ, လၢပှၤတ့ဝဲဒၣ်ကျိချံပှၤသၣ်အတၢ် အစက်ရုံသ့ၣ်တဖၣ်န့ၣ်မး, တၢ်တဖၣ်န့ၣ် ကသ့ဝဲမးနီၤ. ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် တ့ဝဲကျိချံပှၤသၣ်န့ၣ် ကဘီယူၤမ့ၣ်ပိၢ် သုးကျိဖးဒိၣ်မ့ၣ်ပိၢ် အဝဲဒၣ် drone မ့ၣ်ပိၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ် အဝဲကလဲၤမၤတဲဆိဝဲလၢတၢ်လီၢ်သ့ၣ်တဖၣ်န့ၣ် မ့ၢ်ဝံၤမးန့ၣ်ဘၣ်ဒီးကသ့က့ၤဝဲဒၣ်ဝဲလၢ စစ်တွေမးနီၤ, စစ်တွေ အဝဲဒၣ် ကျောက်ဖြူ အဝဲဒၣ်ဒီး မၤအီၤ တၢ်လီၢ်သ့ၣ်တဖၣ်န့ၣ် အိၣ်ဒီးဝ့ၢ်သၢဖျၢၣ်မးနီၤ. အဝဲမ့ၢ်လၢပဝဲဒၣ်သုးက့ဃုနီၤ, တၢ်ဒုးကစီၣ်လၢအဂၤတဝီနီၤ, အိၣ်ဝဲဒၣ် အောင်ဇေယျသုးကျိၤအထီၣ်ပူၤတၢ်ဂဲၤဒီး တၢ်ဒုးကဲထီၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးယကစံးတဲဘၣ်ဒီးလၢ ပဝဲဒၣ်ကလုာ်ဒူၣ်ယဲနီၤ, PNO PNA န့ၣ် မ့ၢ်ဝဲဒၣ်လၢ ပအိၣ်နီၤ, တီသူနီၤ, ပတီသူနီၤ, ပယီၤတကိးလၢပအိၣ်မးနီၤ, ပအိၣ်အဝဲဒၣ်အပြည်သူ့စစ်နီၤ, သုးခိၣ်တဂၤန့ၣ်မံၤလၢ ခွန်ဇော်နီၤ, အလဲၤဝဲ သုးတၢ်မၤစၢၤလၢဝဲဒၣ်ရခၢၣ်ကီၢ်စဲၣ်တၢ်ဒုးန့ၣ် သံဝဲဒၣ်တၢ်ကစီၣ်ပာ်ဖျါဝဲနီၤ. သုးခိၣ်တဂၤန့ၣ် အဝဲဖျိထီၣ်ဝဲကၠိန့ၢ်ဝဲဘှဲးနီၤ, တဘျီနုာ်လီၤကဲဝဲဒၣ် ပြည်သူ့စစ်မးနီၤ, ပြည်သူ့စစ်လၢ ယိၤ အဝဲဒၣ် လၢယိၤဒိၣ်ကလံၤစိး ကလံၤထံးတပၤနီၤ, အဝဲသ့ၣ်တၢ်လီၢ်န့ၣ်နီၤ ပအိၣ်န့ၣ် တီသူသ့ၣ်တဖၣ်န့ၣ်, ကန့ၣ်သိးပှၤ သုးခိၣ်တဂၤမံၤလၢ ခွန်ဇော်မးနီၤ, အအိၣ်ဝဲဒၣ်လၢ စံၣ်စဲၣ်ဝ့ၢ်နီၤ, ဖဲဖယါဖၠူၣ်ကဝီၤဒ့တဒၣ်, ပှၤန့ၣ်န့ၢ်ဝဲဒၣ်ဘှဲးနီၤ, နုာ်လီၤမၤတၢ်လၢ ပြည်သူ့စစ်ကျါဒီး ခဲအံၤန့ၣ် လဲၤတၢ်မၤစၢၤလၢရခၢၣ်တကပၤန့ၣ် သံဝဲဒၣ်န့ၣ် အဟံၣ်ဖိဃီဖိ ထုးထီၣ်ရၤလီၤပာ်ဖျါဝဲဒၣ်အသိးသ့ၣ်ညါဘၣ်လီၤနီၤ, ဒီးပှၤဟံၣ်ဖိဃီဖိန့ၣ် မၤဘူၣ်မၤဘါဝဲမးနီၤ, ဖဲလါမၤရှး 15 သီန့ၣ် အဝဲသ့ၣ် မၤဘူၣ်မၤဘါထီၣ်ဝဲ ကန့ၣ်သိးန့ၣ် ပာ်ဖျါဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢဒုၣ်ဒါသုးမီၤစိရိၤစုဒုၣ်စုတီၤဖဲလၢ PNO အပြည်သူ့စစ်သ့ၣ်တဖၣ်အံၤနီၤ, မၤသကိးတၢ်ဒီးဒုၣ်ဒါသုးမီၤစိရိၤအသိးန့ၣ်နီၤ, လၢ သုးတၢ်လၢတၢ်မဲာ်ညါဒီး အဝဲလဲၤက့ၤ လၢအဝဲသ့ၣ်လီၢ်ကဝီၤဖဲန့ၣ် ဟံးဝဲတၢ်ဘံၣ်တၢ်ဘၢ အိၣ်ခိးဝဲဒၣ်အခူအဝ့ၢ်နီၤ, ဖဲစံၣ်စဲၣ် လၢပူၤတ့ၢ်ပှၤနုာ်လီၤခးခဲအံၤခဲက့ၤလီၤ. ဘၣ်မနုၤလဲၣ် အဝဲဒၣ် အဝဲသ့ၣ်သ့ၣ်တဖၣ်န့ၣ် အိၣ်ဝဲဖဲန့ၣ်ဘျီန့ၣ် ကဟဲနုာ်လီၤဟ့ၣ်ဝဲတၢ်မၤစၢၤလၢ ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်နီၤ, ခဲအံၤန့ၣ်မ့ၢ်လီၢ်ကဝီၤပူၤသးမး ပှၤနုာ်လီၤခးဝဲဒၣ် ကစဲးတဲဒီးတစဲးဃီနီၤ. ခဲအံၤန့ၣ်ဖဲမိၢ်ဘဲန့ၣ် တၢ်ဒုးကဲထီၣ်ဆူၣ်ဆူၣ်မးနီၤ, ခီဖျိ မိၢ်ဘဲန့ၣ်ဒီး ဒီးပအိၣ်တၢ်လီၢ်သးတၢ်ကဲပူၤတ့ၢ်သးမးနီၤ, အသုးကျိၤန့ၣ်ဟဲနုာ်လီၤဒီးဖဲဒဲကရံၣ်နံၤကီၢ်စဲၣ်ဒီးယိၤဒိၣ်ကီၢ်စဲၣ်အဆၢဖဲမိၢ်ဘဲန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်န့ၣ်ဒီး တၢ်ခးအီၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂၤနီၤ. ဖဲလါမၤရှး 14 သီန့ၣ် ဟဲထီၣ်နုာ်လီၤတုၤဖဲဒဲ မိၢ်ဘဲတၢ်လီၢ်ကဟီၣ်ကဝီၤန့ၣ်ဒီး ကရံၣ်နံၤသုးမုၢ်ဒိၣ်ဒီး KNDF ဒီးအဝဲဒၣ် PDF ဖိသုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤခးဝဲဒၣ်န့ၣ် အတၢ်သံတၢ်ဘၣ်ဒိဘၣ်ထံးအါဒီးဂုၤအါလီၤခံန့ၣ်လီၤနီၤ. ဟဲနုာ်လီၤလၢ မိုးဗြဲဝ့ၢ်န့ၣ် ဒ်သိးကန့ၢ်ဝဲ မိုးဗြဲဝ့ၢ်အဂီၢ်မးနီၤ. ဘၣ်မနုၤလဲၣ် မိုးဗြဲဝ့ၢ်န့ၣ် အတၢ်ပှၤ ကဆှၢလီၤဝဲဒၣ်သုးစ့ၢ်ကီးသ့ၣ်တဖၣ်န့ၣ် အကဆှၢလီၤဒီးကဆှၢထီၣ်သုထးခီန့ၣ် ဘၣ်လဲၤဖၠးအီၤကျဲဖဲ မိုးဗြဲနီၤ. မ့တမ့ၢ်ဘၣ်န့ၣ် ကဆှၢလီၤဒီးသုးလၢလွဲၢ်ကီၢ်တပၤ မ့တမ့ၢ် တၢ်န့ၣ်ကျဲန့ၣ် ဆဲးကျိးသးလၢ နေပြည်တော် မးနီၤ. လၢ နေပြည်တော် ခီန့ၣ် တၢ်ကစီၣ်ဟူထီၣ်လၢ ပှၤတၢ်ကနုာ်လီၤဒုးခဲလၢာ်လီၤနီၤ. ခဲအံၤန့ၣ် ဒုၣ်ဒါသုးမီၤစိရိၤလၢ နေပြည်တော် သ့ၣ်တဖၣ်န့ၣ် ခဲအံၤန့ၣ် အပျ့ၢ်ထီၣ်ဘၣ်အသးနီၤ လၢကတီဆှၢဝဲတၢ်ဒုးနီၤ အတၢ်ခံစစ်နီၤ မၤဝဲဒၣ်ဒိၣ်ဒိၣ်မုၢ်မုၢ်ခါန့ၣ် ခူၣ်ထီၣ်ဝဲဒၣ်ဟဲတဲ အစဲးသုးညီညီတူညီအ bunker သ့ၣ်တဖၣ်န့ၣ် မၤခူၣ်ဝဲဒၣ်ဒီးဝဲဒၣ်ကါဖးဒိၣ်နီၤ လၢမဲၢ်ခိသ့ၣ်တဖၣ်န့ၣ် မၤဝဲဆံးဆံးကဲးလီၤနီၤ. အဝဲသ့ၣ်န့ၣ် ပျံၤတၢ်ဖုးတၢ်လၢာ်လံနီၤ. NUG ပဒိၣ်န့ၣ် အတဲဝဲန့ၣ်မး ကမၤဝဲဒၣ်တၢ်ဒုးဖးဒိၣ် ဆူၣ်ဆူၣ်ကျဲမး. NUG န့ၣ် ကဒုးတၢ်န့ၣ် အဝဲက့ညါလီၤ က့နီၤ တဲပျးဝဲက့ၤ ပကစးထီၣ်မၤတၢ်လီၤနီၤ. တဲလီၤအဖိလံၤမးနီၤ. နမ့ၢ်တနီၤနီၤန့ၣ် NUG န့ၣ် ပှၤတၢ်ပၢၢ်ဆၢတနီၤနီၤန့ၣ် တၢ်တဲဆါက့ၤမး ခီဖျိလၢ ဘၣ်တဲလၢအတကျၢၤငါဝဲဒ်န့ၣ်မးနီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် တဲဒၣ်တဲန့ၣ် မၤဝဲဒၣ်တၢ်မၤလဲၣ်က့ၤမး. တၢ်မၤလၢတၢ်စုကဝဲၤဒီးတလၢတပှဲၤဖဲအိၣ်တမံၤမးနီၤ. ကမၤန့ၢ်ဝဲကထီၣ်ဒုးဝဲဒၣ် မီၤစိရိၤဒီး တၢ်တီၢ်ကျဲမ့ၢ်န့ၢ် မ့ၢ်န့ၢ်တၢ်စုကဝဲၤဒီးကသူဝဲမးနီၤ. မၤလၢဒုၣ်ဒါတၢ်စုကဝဲၤန့ၣ် မ့ၢ်ကဲဝဲဒၣ်ပတၢ်စုကဝဲၤဒ်န့ၣ် အဝဲန့ၣ်လၢ ကရံၣ်နံၤကီၢ်စဲၣ် အတၢ်ဒုးကစီၣ်နီၤ ဖဲမိုးဗြဲတၢ်ဒုးကစီၣ်နီၤ တၢ်ဒုးန့ၣ် အဝဲဒၣ်တၢ်ကစီၣ်န့ၣ် စဲးစးထီၣ်သးကျဲမးနီၤ. ကရံၣ်နံၤတၢ်ကစီၣ်ဝံၤလံနီၤ. တဘျီန့ၣ် ယကစးတဲထီၣ်တဘိ အဝဲဒၣ်တၢ်ဒုးကစီၣ်နီၢ်နီၢ်လီၤ ကဆ့ၣ်တၢ်ဒုးနီၤ. တၢ်ဒုၣ်ဒါသုးမီၤစိရိၤအသုးကျိၤန့ၣ် အိၣ်ဝဲဒၣ်လၢကသးန့ၣ် လဲၤထီၣ်လၢအ့ၣ်ဒိးတပၤနီၤ. ကလဲၤဟ့ၣ်ဝဲဒၣ်သုးတၢ်မၤစၢၤအဃိန့ၣ် ကရံၣ်နံၤသုးမုၢ်ဒိၣ်နုာ်လီၤခးဝဲဒၣ်တၢ်သံဝဲဒၣ်အဂၤ 40 နီၤ ဘၣ်ဒိဝဲဒၣ် ဖီၣ်သမူန့ၢ်ဝဲ ဘၣ်ဒိ ဖီၣ်သမူန့ၢ်ဝဲဒၣ် ဘၣ်ဒိအါဂီၢ်ဒံးနီၤ ဖီၣ်သမူန့ၢ်ဝဲဒၣ်ပှၤ 29 ဂၤနီၤ. ဒီးပှၤန့ၢ်ဝဲတၢ်စုကဝဲၤကျိချံ ပှၤသၣ်အါဂီၢ်နီၤ ကျိသ့ၣ်တဖၣ်ပာ်လီၤဝဲအါဂီၢ်နီၤ နီၣ်ဂံၢ်နီၣ်ဒွးတသ့ ကျိနီၣ်ဂံၢ်နီၣ်ဒွးပာ်ဖျါမးနီၤ. ဘၣ်ဆၣ်သနာ်က့ဒီး ပှၤသံဝံၤ 40 ဘျီဒီး ကျိဒံးအဂၤ အကျီၢ် 40 တကးဘၣ်နီၤ. ဒုၣ်ဒါသုးမီၤစိရိၤအသုးကျိၤန့ၣ် အိၣ်ဝဲလၢကသးနီၤ. ဟဲထီၣ်ဝဲလၢအ့ၣ်ဒိးတပၤန့ၣ် အသုးကျိၤန့ၣ် နီၣ်ဂံၢ်နီၣ်ဒွးအိၣ်ပှၤ 150 ညါနီၤ. ဟဲထီၣ်ဝဲလၢ အိၣ်လၢကသးဟဲထီၣ်လၢအ့ၣ်ဒိးမးနီၤ. KIA သုးမုၢ်ဒိၣ်သုးပာ်ဖှိၣ်သ့ၣ်နုာ်လီၤခးဝဲအီၤန့ၣ် တံာ်တာ်ဝဲဒၣ် 2 သီ, 2 သီကတီၢ်ကိးပူၤန့ၣ် စးထီၣ်ဝဲလၢ 2 သီန့ၣ် ဖဲလါမၤရှး 15 သီဒီး 16 သီနီၤ. အတၢ်သံဝဲအဂၤ 40 နီၤ, ပှၤဖီၣ်သမူန့ၢ် 29 ဂၤ. ဘၣ်ဆၣ်သနာ်က့တနံၤညါဖဲလါမၤရှး 17 သီဒီးန့ၣ် တၢ်လဲၤလူၤရှဲလဲၣ်မၤပျီက့ၤအီၤန့ၣ် လၢအသုးကျိၤလၢကံၣ်မုၢ်ပြံပြါသ့ၣ်တဖၣ်န့ၣ် ဖီၣ်သမူန့ၢ်ဒံးဝဲလွံၢ်ဂၤနီၤ. ခီလီၤဖီၣ်သမူန့ၢ်ဝဲန့ၣ် ခဲအံၤန့ၣ် အိၣ်ဒၣ် 34 ဂၤယဲၢ် ဖီၣ်သမူန့ၢ် တၢ်ကစီၣ်ကွဲးဘိန့ၣ် ပာ်ဖျါလၢ 34 ဂၤနီၤ ဖီၣ်သမူဝဲဒၣ် အသံဒီးအဂၤ 40 နီၤ. အဂၤ 40 သံကျါန့ၣ် ပၣ်ဃုာ်ဒီးအသုးခိၣ်သုးနၢ်ဒီဒူၣ်ဒီထၢမးနီၤ. ဒီးခဲအံၤန့ၣ် ဘၣ်လၢကဆ့ၣ်သဘျ့သ့ၣ်တဖၣ်န့ၣ် လူၤရှဲလဲၣ်မၤပျီလူၤခးဝဲမးနီၤ, လူၤပာ်လၢတၢ်လီၢ်ခံတဖၣ်န့ၣ် ဘၣ်အဖၢမုၢ်ဒံးလီၤနီၤ. အဝဲန့ၣ်မ့ၢ်တၢ်ဒုးကစီၣ်လၢအမုာ်တဘိနီၤ. ပှၤလၢဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်န့ၣ် ကလဲၤထီၣ်ဟ့ၣ်ဝဲတၢ်မၤစၢၤလၢ ဗန်းမော်နီၤ. တဗန်းမော်န့ၣ် ပှၤထီၣ်သ့တန့ၢ်ဒံးက့ဘၣ်နီၤ. တန့ၢ်ဘၣ်ဆၣ်သနာ်က့န့ၣ် တနံၤန့ၣ်တစဲး နံၤန့ၣ်တစဲးမးနီၤ, အကၣ်က့စခါန့ၣ်န့ၢ်လၢာ်လံနီၤ. တၢ်အိၣ်ထီၣ်က့ၤဝဲဒၣ်လၢဝ့ၢ်တကါပူၤအကိးဒၣ် စကခ မးနီၤ, စစ်ဆင်ရေးဌာနချုပ် 21 တၢ်လီၢ်တတီၤဒီး အဝဲဒၣ် အခလရ န့ၣ် အိၣ်ဒံး ခလရ 34 ဂၤ အိၣ်ဒံးတတီၤဒံးနီၤ. တၢ်လီၢ်ခံတီၤန့ၣ်နီၤ, တၢ်လီၢ်ခံတီၤန့ၣ် သ့မ့ၢ်န့ၢ်လၢာ်န့ၣ် န့ၢ်လၢာ်မးနီၤ. တၢ်မၤလၢကဘီယူၤန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်လၢကဘီယူၤက့ၤနီၤ, ဒီးအဝဲဒၣ် drone တကးဒံးဘၣ်သူဝဲဒၣ်လၢပတဲ စဲးတၢ်လ့ၤထံသ့ၣ်တဖၣ်န့ၣ် ကန့ၣ်အသိးန့ၣ် ပှၤဘၣ်ဒုးတၢ်တံာ်တာ်က့ၤမးနီၤ. ဘၣ်ကွၢ်လၢကဘီယူၤမ့ၢ်ဟဲဒီး ကဘီယူၤမ့ၢ်ဟဲဒီး နဘၣ်ကိၢ်ဃာ်လိာ်သးမးနီၤ, နကထီၣ်တဖိတၢ်ဒီး ပှၤမ့ၢ်ခးလီၤဒီး ကဘၣ်နၤဖးခၢၣ်ဒၢးကန့ၣ်အဃိန့ၣ် တၢ်ဒုးန့ၣ် ကတံာ်တာ်သးယၤ မ့တမ့ၢ်ဘၣ်န့ၣ် ဗန်းမော်ဝ့ၢ်န့ၣ် ကဆ့ၣ်သုးမုၢ်ဒိၣ်န့ၣ် ထီၣ်သ့ဝဲကန့ၢ်တၢ်မးနီၤ. အဝဲ တၢ်ဒုးကစီၣ်န့ၣ် မုာ်ဝဲဒၣ်တဘိနီၤ. ဒီးမ့ၢ်လၢရခၢၣ်ဃီန့ၣ်ဒၣ် ရခၢၣ်န့ၣ် ခဲအံၤန့ၣ် သ့န့ၢ်ဝဲဖဲပူၤတ့ၢ်ကွံာ်န့ၣ် ကိးဝဲ ညောင်ကျိုး နီၤ. ညောင်ကျိုး သဝီန့ၣ် သ့န့ၢ်ဝဲလၢအခိၣ်ဃၢၤန့ၣ်လၢဝဲစးန့ၣ် ညောင်ကျိုး သဝီဖဲ တဲဝဲသဝီပူၤန့ၣ် ကိးဝဲလၢသဝီပူၤနီၤ. ဒုၣ်ဒါသုးမီၤစိရိၤန့ၣ် အစခါဖးဒိၣ်န့ၣ်ဖဲန့ၣ် တၢ်လီၢ်န့ၣ် ရှဲလဲၣ်မၤပျီန့ၢ်တလၢာ်ဒံးဘၣ်နီၤ. အတၢ်က့ၤဂုၤသးလၢသဝီပူၤန့ၣ် တၢ်တတီၤန့ၣ် ရှဲလဲၣ်မၤပျီန့ၣ် အဝဲဒၣ် ညောင်ကျိုး န့ၣ် န့ၢ်လၢာ်မးနီၤ. ညောင်ကျိုး မ့ၢ်န့ၢ်ဘျီန့ၣ် စဲးဆူၣ်ထီၣ်မးန့ၣ် ကလီၤလၢ ကပစ နီၤ, ပှၤတ့ကျိချံပှၤသၣ်အစက်ရုံ ကပစ 619 ဂၤ, တၢ်လီၢ်ခံဒီးကသ့ဝဲဒၣ်န့ၣ်လီၤမး. တၢ်လီၢ်သ့မ့ၢ်န့ၣ် ကပစ မ့ၢ်အိၣ်ဘူးလိာ်သးဖဲန့ၣ်တဘျုးဖျၢၣ်ညါနီၤ, ကသ့ဝဲန့ၣ်လၢာ်ကၠီလီၤဒၣ်. တၢ်တယံာ်လၢၤဘၣ် သ့ဝဲန့ၣ်နီၤ, အသ့ဝဲဒၣ်တၢ်ဒီး မ့ၢ်န့ၢ်ဝံၤမးန့ၣ် ကဃၣ်ကဒါအဃိ ကခးလၢစ့ၣ်တွဲၤမးနီၤ, စ့ၣ်တွဲၤန့ၣ်အိၣ်လၢရခၢၣ်ကီၢ်စဲၣ်အခါန့ၣ် ညောင်ချိုးန့ၣ်အိၣ်ဝဲလၢ မကွေးကီၢ်ဒိၣ်ကိးပူၤမးနီၤ, sorry တမ့ၢ်မကွေး ပဲခူး ပဲခူး sorry ပဲခူးကီၢ်ဒိၣ်ကိးပူၤ, ကန့ၣ်အဃိန့ၣ် ပဲခူးကီၢ်ဒိၣ်ပူၤဒီး ထီၣ်သ့ၣ်မတၤပဲခူးဒီး အစဲးဘူၣ်သးလၢ နေပြည်တော် နီၤ, ဒုၣ်ဒါသုးမီၤစိရိၤ အတၢ်ပျံၤတၢ်ဖုးတၢ်နီၤ လၢ နေပြည်တော် န့ၣ် မၤပျဲၢ်ထီၣ်ဘၣ်အသုးခးစ့ၣ်မးနီၤ, လၢပဲခူးန့ၣ် ကပစၢ်မ့ၢ်လီၤဝံၤဘျီဒီး ပှၤကတိၤထီၣ်သးယဲန့ၣ် ကတုၤလီၤလၢ နေပြည်တော် လၢတၢ်ဖီခိၣ်တပၤဒီး အဝဲ ကရံၣ်နံၤမ့ၢ်ကဟဲလီၤယၤ မ့ၢ်ဟဲလီၤဘၣ်န့ၣ် ဝဲဒၣ်ကညီလၢ KNU KNLA ပၤန့ၣ် သုးက့ခံတပၤ သုးက့ခံ သုးက့သၢန့ၣ် ကသီလီၤသးဖဲန့ၣ်မးနီၤ, ဒီးဝဲဒၣ်သုးက့ယဲၢ်ဃီဒီး ရှဲလဲၣ်မၤဘျီအူကလၢာ်လံမးနီၤ, အိၣ်ဒၣ်ဝဲဒၣ်ကမၤမုၣ်ဒီးဖးပူၣ်မးတဲနီၤ, ကတၢၢ်တနံၤတနီၤတဲဝဲလၢ အိၣ်ဒၣ်လၢ BGF တၢ်လီၢ်န့ၣ် ဘၣ်တဘၣ်ရှဲလဲၣ်မၤဘျီလၢကၠီတညါဘၣ်, တၢ်ရှဲလဲၣ်မၤဘျီမ့ၢ်လၢကၠီန့ၣ် အိၣ်ဒၣ်ကတၢၢ် sorry ကမၤမုၣ်ဒီးဝဲဒၣ် ဖးပူၣ်လီၤမးနီၤ, ကမၤမုၣ်ဒီးဖးပူၣ်န့ၣ် မ့ၢ်ဒီးရှဲလဲၣ်မၤဘျီဒီး ပၣ်ကမၣ်ကလဲၤန့ၣ် ရှဲဆိလၢအဝဲဒၣ် နေပြည်တော် လၢန့ၣ်သ့လီၤနီၤ, နေပြည်တော် မ့ၢ်လီၤလၢကျါန့ၣ် ကစၢ်ကဘၣ်စံၣ်ဒၣ်ရဲၣ်လီၤနီၤ, ကဘၣ်တိၤဒၣ်ရဲၣ်လီၤ. တၢ်ကစီၣ်ခိၣ်တီတဲန့ၣ် လဲၤလဲၤကွၢ်ဖဲဒံး, တၢ်ကစီၣ်န့ၣ် လီၤစိတ်ဝင်စားခဲလၢာ် တဲပၠးမုၢ်ဘၣ်သရၣ်သမါန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ ဒ်သိးပသ့ၣ်ညါခါန့ၣ် သူဝဲဒၣ်ကလံၤတၢ်ဒုးနီၤ, ခးလီၤတၢ်တၢ်လီၢ်သကုၤဆးဒးနီၤ, လၢ နောင်ချို လၢယိၤဒိၣ်ကလံၤစိးနီၤ, နောင်ချို တောင်ခမ်းန့ၣ် တောင်ခမ်းန့ၣ် နောင်ချိုန့ၣ် ကဲပူၤတံၢ်သးမးနီၤ, တောင်ခမ်းန့ၣ် ဒ်သိးကစီၣ်ပာ်ဖျါ ထီၣ်သ့ဝဲန့ၢ်မး, န့ၢ်မးသးန့ၣ် ပှၤဂုာ်န့ၢ်အခံမးနီၤ, အဝဲသ့ၣ်သူဝဲ တၢ်ဒုးအလၢဆူၣ်ယိာ်န့ၣ် ပှၤဂုာ်န့ၢ်လီၢ်ခံန့ၣ်, ဘျီန့ၣ် ကဆဲးဒုးထီၣ်လၢ နောင်ချို ဝဲဒၣ်, ကန့ၣ် နောင်ချိုန့ၣ် လဲၤတၢၤလီၤဝဲဒၣ် ကဘီယူၤမ့ၣ်ပိၢ်န့ၣ် လဲၤခးလီၤဝဲလၢသီခါဖၠၣ်တီတီန့ၣ်နီၤ, သံဒီးသီခါဖၠၣ်န့ၣ် ဃုပၢ် သဝီဖိန့ၣ်ခွံဂၤ, တၢ်ကစီၣ်န့ၣ်ပာ်ဖျါအိၣ်မးနီၤ. တၢ်ကစီၣ်လၢကဘီယူၤဟဲတၢၤလီၤတၢ်ပှၤသံပှၤဆါတၢ်ကစီၣ်လီၤန့ၣ်, တၢ်ကစီၣ်န့ၣ်မုာ်မး ယတအဲၣ်ဒိးတဲလၢၤဘၣ်နီၤ, တၢ်ကစီၣ်န့ၣ်ထံၣ်တၢ်ဃီနီၤ, အဲၣ်ဒိးတဲလၢတၢ်ကစီၣ်လၢ ပှၤထီၣ်မၤန့ၢ်တၢ်မး ဒုၣ်ဒါသုးမီၤစိရိၤအတၢ်သံအသုးကျိၤသ့ၣ် သံဒီကျိၤဒီကျိၤ, တၢ်ကစီၣ်မ့ၢ်ပၢၢ်ထီၣ်ကဲန့ၣ်တဖၣ်ယတဲဘၣ်ဘၣ်မးနီၤ. တၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးဝဲမိၢ်သရၣ်မၤလၢပှၤယတၢ်ကစီၣ်တနံၤအံၤမးနီၤ, အိၣ်ဆူၣ်လီၤကီမၤန့ၢ်ကဲပဒုၣ်ပဒါ ကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.